မဆါအံၤ December လါထီၣ် 14 သီ တၢ်ကစီၣ်, တၢ်ကစီၣ်အဆိကတၢၢ် ခၠီကီၢ်စဲၣ် November လါထီၣ် 9 သီအနံၤ မ့ၢ်တၢ်အဝ့ၢ်ဒီး ဖလၢအဝ့ၢ်န့ၣ် ဆီပာ်ဖှိၣ်အပှၤသုးဖိသ့ၣ်တဖၣ် စးထီၣ်ဒုးဝဲဒီး တၢ်ဒုးတံာ်တာ်တလါလၢအဘျဲၣ်လံဒီး တၢ်ဒုးတီၢ်ပူၤန့ၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် အပှၤသုးဖိသ့ၣ်တဖၣ်ခးတၢ်လၢဒီဟိ တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. ဆီသုးမိၢ်ပာ်ဖှိၣ်အပှၤသုးဖိသ့ၣ်တဖၣ် မ့ၢ်တၢ်အဝ့ၢ်ဒီးဖလၢအဝ့ၢ်ကန့ၢ်အဂီၢ် အဝဲသ့ၣ်ဂုာ်ကျဲးစၢးဒုးဝဲဒီး တၢ်ဒုးတီၢ်ပူၤ အဝဲသ့ၣ်လိၣ်ဘၣ်ဝဲ ကျိချံဝၣ်သၣ်သ့ၣ်တဖၣ်ဒီး သုးဖိသ့ၣ်တဖၣ်အဂီၢ်န့ၣ် ထံဖိကီၢ်ဖိသ့ၣ်တဖၣ်ကသ့ၣ်နီၣ်လၢတၢ်ထုကဖၣ်န့ၣ် အဝဲဃ့ထီၣ်ဝဲတၢ်မၤစၢၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် တၢ်ကီၢ်အဝ့ၢ် သုးမီၤစိရိၤအသုးတၢ်လီၢ်ကဝီၤလၢ စကခ နီၣ်ဂံၢ် 5 သုးတၢ်လီၢ်ကဝီၤန့ၣ် December လါထီၣ် 13 သီအနံၤ အါရခၣ်အသုးမုၢ် AA ပှၤသုးဖိသ့ၣ်တဖၣ် မၤန့ၢ်ဝဲအိၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ် ပာ်လီၤတၢ်စုတၢ်ကဝဲၤခဲလၢာ်န့ၣ်လီၤ. ကွၢ်အဝ့ၢ် သုးမီၤစိရိၤအသုး ခမရ 563 သုးတၢ်လီၢ်ကဝီၤန့ၣ် AA ပှၤသုးဖိသ့ၣ်တဖၣ် စးထီၣ်ဒုးဝဲအိၣ်န့ၣ်လီၤ. AA ပှၤသုးဖိသ့ၣ်တဖၣ်န့ၣ် 2024 နံၣ်တလၢာ်အဆၢကတီၢ်န့ၣ် အၣ်ကီၢ်ဆၣ် တၢ်ကီၢ်ကီၢ်ဆၣ် ကွၢ်ကီၢ်ဆၣ်ခဲလၢာ် အဝဲသ့ၣ်ကဒုးဝဲ ကန့ၢ်ခဲလၢာ်အဂီၢ် အဝဲသ့ၣ် မၤဆူၣ်ထီၣ်တၢ်ဒုးသ့ၣ်တဖၣ်အိၣ်န့ၣ်လီၤ. AA ပှၤသုးဖိသ့ၣ်တဖၣ် မီတီအဝ့ၢ် နကခ နီၣ်ဂံၢ် 5 အသုးတၢ်လီၢ်ကဝီၤ မၤန့ၢ်ဝဲဝံၤအလီၢ်ခံ မုၢ်လီၤနုာ်ကီၢ်ဒိၣ်သုးလီၢ်ခၢၣ်သးတၢ်လီၢ်ကဝီၤ ကဝီၤတံၢ်ဒုးဝဲဒီး အၣ်အဝ့ၢ်န့ၣ် ခဲအံၤဆၢကတီၢ်န့ၣ် ဟံးန့ၢ်ဝဲတၢ်စိတၢ်ကမီၤန့ၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် အ့စ့ၣ်ကီၢ်ဆၣ် ကၠိကိ လ့မ့ၣ်အူသန့အကပၤ December လါထီၣ် 13 သီ မုၢ်နၤခီ 8 နၣ်ရံၣ် 45 မံးနံးဆၢကတီၢ် သုးမီၤစိရိၤအခလရ 16 သုးရ့ၣ်အသုးတၢ်လီၢ်အခိၣ်ထီၣ် သုးမီၤစိရိၤပှၤသုးဖိဟံးန့ၢ်တၢ်ဘံၣ်ဘၢတၢ်လီၢ်ကဝီၤန့ၣ် God Handful GHF အပှၤသုးဖိသ့ၣ်တဖၣ် လဲၤကွံာ်ဝဲလၢမ့ၣ်ပိၢ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မ့ၢ်ဆၣ်အဝ့ၢ်အမုၢ်ဟဲထီၣ်သဝီသ့ၣ်တဖၣ်အကိးညါပူၤ December လါထီၣ် 13 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ် အိၣ်ဝဲလၢလဲၤသ့ၣ်အသဝီဒီး အပှၤသုးဖိအဂၤ 70 န့ၣ် ဟးဝ့ၤဝီၤသဝီကိးညါပူၤ ထီၣ်ထီၣ်အဆၢကတီၢ်န့ၣ် Freedom Fighter Guerrilla Force ပှၤသုးဖိပာ်ဖှိၣ်လီၤအသးသ့ၣ်တဖၣ် ခးဝဲလၢ 60 မမ 40 မမ ဒီးဒုးဝဲအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်ခံဂၤ ဘၣ်ဒိဘၣ်ထံးနွံဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ခးဝ့ၤဝီၤဒၣ်လၢကျိဖးဒိၣ်ကျိဖိဝံၤ က့ၤဂုၤကွံာ်အသးလၢလဲၤသ့ၣ်သဝီကိးညါပူၤအိၣ်န့ၣ်လီၤ. သုးမီၤစိရိၤပှၤသုးဖိခးဝ့ၤဝီၤဒၣ်လၢကျိဖးဒိၣ်အဃိ လီၢ်ကဝီၤဝါအတၢ်ဖိဘၣ်ဒိဘၣ်ထံးတဂၤန့ၣ်လီၤ. တၢ်ဒုးတဘျီအံၤ Fighter Guerrilla Force အပှၤသုးဖိ Extra LACF အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် ယ့ၤဒၣ်ရှဲကီၢ်ဆၣ် December လါထီၣ် 12 သီ ဟါခီ 3 နၣ်ရံၣ်ဆၢကတီၢ် ယွၤသ့ၣ်အသဝီအိၣ် သုးမီၤစိရိၤပှၤသုးဖိအဂၤ 100 န့ၣ် လဲၤထီၣ်ဝဲလၢပဒါကိအသဝီတခီပၤ အဆၢကတီၢ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ခီခိၣ် တၢ်ယီၤလၢမ့ၣ်ပိၢ်ဒီး တၢ်ဒုးကဲထီၣ် မံးနံး 90 ဝံၤ တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံး အသံအိၣ်အဃိ က့ၤဂုၤကွံာ်အသးဒီး ဟါခီ 6 နၣ်ရံၣ်ဆၢကတီၢ် အသုးကျိၤန့ၣ် ဟဲထီၣ်လၢအသီတဝီဒီး တၢ်ဒုးကကဲထီၣ် 2 နၣ်ရံၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသ့ၣ်တဖၣ် တက့ၤဂုၤကွံာ်အသးဘၣ် အိၣ်ဝဲအဃိ ပဒါကိအသဝီကိးညါပူၤ PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ခီၣ်ဒီတနၤဒီး PDF ပှၤသုးဖိသ့ၣ်တဖၣ်န့ၣ် သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤကိးညါပူၤ ခးလီၤဝဲလၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. December လါထီၣ် 13 သီ ဂီၤခီ 3 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိ ဟဲထီၣ်လၢတၢ်မဲာ်ညါသ့ၣ်တဖၣ်န့ၣ် PDF ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံး အသံအိၣ်အါအဃိ က့ၤဂုၤကွံာ်အသးန့ၣ်လီၤ. တၢ်ဒုးတဘျီအံၤန့ၣ် စစ်တောင်းမြစ်ဝှမ်း ယ့ၤဒၣ်ရှဲပာ်ဖှိၣ်သုးကျိၤအပှၤသုးဖိသ့ၣ်တဖၣ်မ့ၢ်ဝဲဒၣ် န့ၣ်ပၠံၤဒီး PDF သုးကျိၤ သုးရ့ၣ် 901 အပှၤသုးဖိ သုးရ့ၣ် 3502 အပှၤ ကံကိၣ်သုးကျိၤအပှၤသုးဖိ တီၢ်ဝ့ၢ်လံာ်စ့ RTC သုးကျိၤအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိ ဘၣ်ဒိဘၣ်ထံးအသံအိၣ်အါအဃိ အဝဲသ့ၣ်ကဟဲထီၣ်လၢတၢ်မဲာ်ညါ ဟဲထီၣ်ဝဲတသ့လၢၤဘၣ်ဒီး သုးမီၤစိရိၤပှၤသုးဖိအသုးကျိၤအိၣ် သဝီကပိာ်ကပၤသဝီသ့ၣ်တဖၣ် ဒူဖိသဝီဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိးအိၣ်န့ၣ်လီၤ. ဖဲပကိကီၢ်ဒိၣ် မုၢ်လီၤနုာ်တခီပၤ သးဝံၣ်ကီၢ်ရ့ၣ် လၢပဒၣ်ကီၢ်ဆၣ် ပကိယိမးကစၢၢ်ခီၣ်ထံး ထၣ်ဒီအသဝီကိးညါပူၤ December လါထီၣ် 7 သီ ဂီၤခီ 6 နၣ်ရံၣ်ဆၢကတီၢ် မ့ၢ်လၢကီၢ်ဆၣ်တခီပၤ သုးမီၤစိရိၤပှၤသုးဖိအဂၤ 70 အသုးကျိၤဟဲထီၣ်ဒီး PDF ပှၤသုးဖိသ့ၣ်တဖၣ်အတၢ်ဒုးအီၤဆၢကတီၢ်အခါ သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးအါမးန့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် က့ၤဂုၤကွံာ်အသးဝံၤ December လါထီၣ် 8 သီအနံၤ အသုးကျိၤဟဲထီၣ်လၢအသီတဝီဒီး PDF ပှၤသုးဖိသ့ၣ်တဖၣ်အတၢ်ဒုးအီၤန့ၣ်လီၤ. တၢ်ဒုးတဘျီအံၤ ရွှေတန်းမြေ PDF အပှၤသုးဖိ သုးရ့ၣ် 3802 သုးကျိၤ 2 သုးကျိၤ 3 ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲဒီး PDF ပာ်ဖှိၣ်အပှၤသုးဖိတဂၤန့ၣ် သုးမီၤစိရိၤပှၤသုးဖိအတၢ်ဖီၣ်န့ၢ်အီၤဒီး December လါထီၣ် 9 သီအနံၤ သုးမီၤစိရိၤပှၤသုးဖိအတၢ်မၤသံကွံာ်အီၤအိၣ်န့ၣ်လီၤ. PDF ပှၤသုးဖိအိၣ်န့ၣ် M16 အကျိတခိၣ်, ကျိချံအဖျၢၣ် 150 မ့ၣ်ပိၢ်တဖျၢၣ်ဆူၣ်က့ၤအိၣ်ပသ့ၣ်ညါဘၣ်န့ၣ်လီၤ. December လါထီၣ် 13 သီအနံၤ ကီၢ်ပယီၤဒီတဘ့ၣ်သုးမီၤစိရိၤပှၤသုးဖိဖီၣ်လီၤစုသံအိၣ် 19 ဂၤ, ဘၣ်တၢ်ဖီၣ်န့ၢ်အီၤအကဲနွံဂၤဒီး ERO ဒီး PDF ပှၤသုးဖိတခီပၤလီၤတၢ်ဒုးလံ. မကွ့ကီၢ်ဒိၣ် ပခိၣ်ကူၣ်ကီၢ်ဆၣ်ကိးညါပူၤတဂၤ, တနီသရံၣ်ကီၢ်ဒိၣ် ဒဝဲၢ်ကီၢ်ဆၣ်ကိးညါပူၤတဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.